အိၣ်ဆူၣ်လၢ်ကီကိးဂၤဒဲး, ယကဝ့ၤဖးတၢ်နီတစဲးဖိ, တၢ်လၢယကဝ့ၤဖးခဲအံၤန့ၣ် အဝဲ ဘၣ်ထွဲဝဲလိာ်သးဒီး ဒီပုၢ်ဝဲၢ်ပှၤကိးဝဲဒၣ်မံၤလၢ ပိာ်ကၠါမီၤတဂၤ, ဒ်သိးလၢယနၢ်ဟူဘၣ်န့ၣ် တၢ်မဲာ်သးတၢ်ဂ့ၢ်တၢ်ကျိၤတဖၣ်န့ၣ်ဒီး ယတတိၢ်နီၣ်ဒီးယနီၢ်ကစၢ်ဘၣ်. ဒ်သိးလၢ ယနၢ်ဟူဘၣ်လၢကလံၤကျါ ကလီကျါ ပှၤပာ်ဖျါထီၣ်ဝဲဒၣ် တၢ်ဂ့ၢ်သ့ၣ်မတၤတဖၣ်န့ၣ် လၢအဝဲဘၣ်ထွဲဝဲလိာ်သးဒီး ဒီပုၢ်ဝဲၢ်ပိာ်ကၠါမီၤတဂၤ, ဒီးယနၢ်ဟူဒီး ယအဲၣ်ဒိးဝ့ၤဖး တၢ်ဂ့ၢ်သ့ၣ်မတၤတဖၣ်န့ၣ် နီတစဲးဖိ, မ့ၢ်အဝဲကမၤသးယဒ်လဲၣ်. တၢ်လၢယကဝ့ၤဖးတၢ်န့ၣ် ဝဲအိၣ်ဝဲဒၣ်ဒ် တၢ်လၢပိာ်ကၠါမီၤတဂၤန့ၣ် ပှၤတဲအၢအၢသီသီလီၤ. ပှၤတဲပိာ်ကၠါမီၤ ကဲထွံၣ် အီၣ်ဝံၤသးပနီၣ်ကျိာ်, ထွံၣ်တသ့ၣ်ညါတၢ်ဘျုးတၢ်ဖှိၣ်ဘၣ်, ထွံၣ်ဘၣ်တၢ်ဆါဘိးကသံ, ပှၤထံၣ်ဒီးပှၤသးကညီၤဘၣ်အီၤ, ပှၤဖီၣ်န့ၢ်အီၤ, ပှၤဟဲက့ၤကဟုကယာ်ဃာ်အီၤ, ဒီးပှၤကူစါယါဘျါန့ၢ်အီၤတၢ်ဆူးတၢ်ဆါသ့ၣ်မတၤတဖၣ်န့ၣ်, အတၢ်ဆါမ့ၢ်ဘျါဒီး ပှၤမုၢ်လၢ်ဝဲဒၣ်လၢ အဝဲပိာ်ကၠါမီၤန့ၣ် ကကဲထီၣ်က့ၤပှၤဂ့ၤပှၤဝါ, ကကဲထီၣ်က့ၤပှၤလိၤပှၤတီ, ဒီးကကဲထီၣ်က့ၤပှၤတဂၤလၢအဖံးအမၤတၢ်လၢ အကကဲဘျုးကဲဖှိၣ်လၢပှၤအါဂၤအဂီၢ်, တၢ်လၢပှၤထံၣ်ကၠိဝဲဒၣ်န့ၣ် ဒ်န့ၣ် ဒီးပှၤကူစါယါဘျါန့ၢ်ဝဲဒၣ်ပိာ်ကၠါမီၤတဂၤန့ၣ် အတၢ်ဆူးတၢ်ဆါ ပှၤတဲဝဲဒၣ်န့ၣ်, အဃိန့ၣ်လၢယနၢ်ဟူဝဲဒၣ်ပှၤတဲဝဲဒၣ် ပိာ်ကၠါမီၤန့ၣ်ဒီး ပဆိကမိၣ်သးပကဲပှၤကညီဖိကဒဲကဒဲဒီး ပကဘၣ်တဲလိာ်သးမ့ၢ်တဘၢဘၢန့ၣ်ညါဒီး အဝဲတၢ်န့ၣ်ကရးတလၢအသး. အဃိန့ၣ် လၢယၤဟီဒီးယအဲၣ်ဒိးသ့ၣ်ညါဘၣ်သးက့ၤ လၢညါတဃၣ်န့ၣ်မ့ၢ် ပိာ်ကၠါမီၤတဂၤန့ၣ် မ့ၢ်အဝဲမၤဘၣ်ဝဲမနုၤလဲၣ်, တဃၣ်ညါအံၤ တၢ်ကဘၣ်တဲတဘၢဘၢန့ၣ်ညါ ဒီး ပမ့ၢ်က့ၤကွၢ်ထံကွၢ်ဆးလီၤကဒါဒီး တၢ်လၢပှၤတဲပိာ်ကၠါမီၤန့ၣ် ခီဖျိသးလၢ ပိာ်ကၠါမီၤန့ၣ် အဝဲ လဲၤဒိးအိၣ်ထီၣ်ဝဲဒၣ် တၢ်ကမံးတၢ်ကမီၤ လၢအဝဲဘၣ်ထွဲဝဲလိာ်သးဒီးပှၤကညီဒီတကလုာ် အဝဲ အတၢ်ကဟးဂီၤ အတၢ်ကဘၣ်ဒိဘၣ်ထံး ဒီးပှၤကညီဒီတကလုာ်အသူးသ့ၣ်လၤကပီၤသ့ၣ်မတၤတဖၣ်န့ၣ် အဝဲကဟးဂီၤက့ၤအဂီၢ်အဃိ ဒ်သိးလၢပှၤတဲဝဲဒၣ်န့ၣ်လီၤ. ယထံၣ်ဒီးယတထံၣ်ဘၣ် တၢ်ဂ့ၢ်သ့ၣ်မတၤတဖၣ်န့ၣ်ဒီး အဝဲတဟဲဝဲနုာ်လၢယအိၣ်ဘၣ်. တၢ်မ့ၢ်သးဒ်သိးလၢယနၢ်ဟူဘၣ်ဝဲဒၣ် ပှၤတဲဝဲဒၣ်န့ၣ်ဒီး ယအဲၣ်ဒိးဝ့ၤဖး ဟ့ၣ်လီၤန့ၢ် ဒီပုၢ်ဝဲၢ်ပိာ်ကၠါမီၤနီတစဲးဖိ တၢ်လၢပှၤတဲပိာ်ကၠါမီၤန့ၣ် ခီဖျိသးလၢပိာ်ကၠါမီၤန့ၣ် ပှၤတဲဝဲဒၣ်လၢအဝဲ လဲၤခးဝဲဒၣ်ယိၤသုးဝဲဒၣ် တၢ်လၢအဝဲလဲၤခးယိၤသုးန့ၣ်ဒီး တၢ်န့ၣ်ဘၣ်ဒိဘၣ်ထံးဒၣ်ပပှၤကညီဒီတကလုာ် အသူးသ့ၣ်လၤကပီၤ ဒီးကဲထီၣ်ဝဲဒၣ်တၢ်ကီတၢ်ခဲလၢ အပှၤကမျၢၢ်ဖိ လၢအဟးဃုအီၣ်ဃုအီဝဲဒၣ်လၢကီၢ်ကၠီၣ်တဲၣ်ပူၤသ့ၣ်မတၤတဖၣ်န့ၣ် န့ၣ်ကီၢ်ကၠီၣ်တဲၣ်မ့ၢ်ဟံးန့ၢ်ဝဲဒၣ်အဂ့ၢ်အဝီန့ၣ် ကကဲထီၣ်ဝဲဒၣ် ပဝဲဒၣ်ပကဲပှၤကညီဖိသ့ၣ်မတၤတဖၣ်အံၤ တၢ်ကီတၢ်ခဲလၢပဂီၢ် ခီဖျိသးလၢပကဲပှၤကညီဒီးပသုးမုၢ်ဒိၣ်န့ၣ် လဲၤခးဝဲဒၣ်ပှၤသုးအဃိ ဂ့ၤလၢပှၤတဟံးန့ၢ်ဝဲဒၣ်အဂ့ၢ်အဝီကဘၣ် တၢ်တခါန့ၣ် ဒီးပှၤကညီဒီတကလုာ်န့ၣ် တၢ်ကမၤနီၣ်မၤဃါဝဲဒၣ်လၢ ကဲဝဲဒၣ်ပှၤတဂ့ၤဘၣ်. တၢ်လၢပိာ်ကၠါမီၤ အဝဲလဲၤခးဝဲဒၣ် ယိၤသုး ဒ်သိးလၢပှၤတဲပှၤပာ်ဖျါထီၣ်ဝဲဒၣ်အသိးန့ၣ် နီၢ်ကီၢ်န့ၣ် တၢ်လၢပိာ်ကၠါမီၤ အဝဲလဲၤခးယိၤသုးန့ၣ် ပိာ်ကၠါမီၤန့ၣ် အတၢ်တိာ်ပာ်တအိၣ်နီတထံၣ်ဘၣ်လၢအဝဲကမၤဘၣ်ဒိဘၣ်ထံးဝဲဒၣ် ပပှၤကညီဒီတကလုာ် အသူးသ့ၣ်လၤကပီၤ တၢ်လၢပိာ်ကၠါမီၤအဝဲလဲၤခးဝဲဒၣ် ယိၤသုးန့ၣ် ပိာ်ကၠါမီၤန့ၣ် အတၢ်ပညိၣ်ခီတၢၢ်အိၣ်ဝဲဒၣ်လၢ အဝဲကလဲၤ ဒီးအိၣ်ထီၣ်ဝဲဒၣ်တၢ်သဘံၣ်တၢ်သဘုၣ် ယိၤဒီး KTLA အဃိန့ၣ်ဒီး ပိာ်ကၠါမီၤန့ၣ် အဝဲထံၣ်ကၠိဝဲဒၣ်ဒ်န့ၣ် အဝဲရဲၣ်လီၤကျဲၤလီၤဝဲဒၣ်ဒ်န့ၣ် ဒီးအဝဲလူၤပျၢ်မၤထွဲဝဲဒၣ် နာ်က့သ့ၣ် တၢ်ဂ့ၢ်တၢ်ကျိၤတခါန့ၣ် ယိၤသုးဒီး KTLA န့ၣ် တၢ်ဂ့ၢ်ကီန့ၣ် ဟဲကဲသးတအိၣ်နီတမံၤမံၤဘၣ်. တၢ်ဟ့ၣ်ဂံၢ်ကီ ဟဲကဲထီၣ်သးမ့ၢ်အိၣ်ဒီးအိၣ်ဝဲဒၣ် KNLA ဒီး KTLA န့ၣ်လီၤ. တၢ်ဂ့ၢ်ဂုာ် တၢ်ဘံဘူစၢၤသၢ မ့ၢ်အိၣ်ဒီးဟဲကဲထီၣ်ဝဲဒၣ်အသုခံဒူၣ်န့ၣ်လီၤ. ပမ့ၢ်ကွၢ်ထံကွၢ်ဆးဒီးဃဲးဃဲးဒီးန့ၣ် တၢ်လၢပိာ်ကၠါမီၤအဖံးအမၤတၢ်သ့ၣ်မတၤတဖၣ်န့ၣ် တမ့ၢ်ပိာ်ကၠါမီၤအရဲၣ်လီၤကျဲၤလီၤဝဲဒၣ်ဘၣ်. ပိာ်ကၠါမီၤအရဲၣ်လီၤကျဲၤလီၤဝဲဒၣ်တသ့ဘၣ်. ပိာ်ကၠါမီၤအရဲၣ်လီၤကျဲၤလီၤဝဲဒၣ်မ့ၢ်သ့န့ၣ် တၢ်လၢ ပိာ်ကၠါမီၤအဆိးက့ဆါဘှီဘူးကသ့န့ၣ် ပိာ်ကၠါမီၤအကူစါယါဘျါလီၤဒၣ်ဝဲအနီၢ်ကစၢ်သးန့ၣ် ကဘၣ်သ့. အဝဲအံၤန့ၣ်မး ပိာ်ကၠါမီၤဘၣ်ဒိဘၣ်ထံးဘူးကသ့န့ၣ် ပိာ်ကၠါမီၤကကူစါယါဘျါလီၤအနီၢ်ကစၢ်သးမး ကူစါယါဘျါလီၤနီၢ်ကစၢ်သးတသ့ဒံးဘၣ်န့ၣ် တၢ်ရဲၣ်တၢ်ကျဲၤဝဲတရွဲၣ်န့ၣ် ပိာ်ကၠါမီၤအရဲၣ်လီၤကျဲၤလီၤဝဲဒၣ်တသ့ဘၣ်. မ့မ့ၢ် ဘၣ်ဖုးပိာ်ကၠါမီၤအရဲၣ်လီၤကျဲၤလီၤဝဲဒၣ်န့ၣ် ဘၣ်မနုၤအဃိ ပှၤအိၣ်လၢတၢ်ဖီခိၣ်သ့ၣ်မတၤတဖၣ်န့ၣ် အဝဲတထံၣ်လီၤဝဲဒၣ်ဘၣ်. တၢ်လၢပိာ်ကၠါမီၤအဝဲမၤတၢ်န့ၣ် ဘၣ်ဒိဘၣ်ထံးဝဲဒၣ် ပပှၤကညီဒီတကလုာ်အသုးသ့ၣ်လၤကပီၤ ဒီးကဲထီၣ်ဝဲဒၣ် ပှၤဂုၤပှၤဂၤသ့ၣ်မတၤတဖၣ်န့ၣ် ကွၢ်ပှၤကညီန့ၣ် လၢတၢ်တဂ့ၤတၢ်တဝါဘၣ်. ဒီးပကဲပှၤကညီတဒူၣ်အံၤန့ၣ် ပကဘၣ်ကဲထီၣ်က့ၤ တၢ်နအုၣ်တၢ်နကျၢ် ဘၣ်မနုၤအဃိ ပှၤအိၣ်လၢတၢ်ဖီခိၣ်သ့ၣ်မတၤတဖၣ်န့ၣ် အဝဲတထံၣ်လီၤဝဲဒၣ်ဘၣ်လဲၣ်. တၢ်လၢခိၣ်နၢ်အိၣ်လၢတၢ်ဖီခိၣ်သ့ၣ်မတၤတဖၣ်လၢအဝဲတထံၣ်လီၤဝဲဒၣ်ဘၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်မတၤတဖၣ်န့ၣ် ခီဖျိသးလၢ ပှၤအိၣ်လၢတၢ်ဖီခိၣ်တဂၤန့ၣ် ရဲၣ်လီၤကျဲၤလီၤဝဲဒၣ်. အအိၣ်လၢတၢ်ဖီခိၣ်န့ၣ် အရဲၣ်လီၤကျဲၤလီၤဝဲဒၣ်ဒီး အဝဲကွံာ်လီၤလၢတၢ်ဖီလာ်န့ၣ်ဒီး ပိာ်ကၠါမီၤန့ၣ် ကဘၣ်ထၢန့ၢ်ဝဲဒၣ်. ပိာ်ကၠါမီၤထၢန့ၢ်ဝဲဒၣ်ဘျီန့ၣ် ပိာ်ကၠါမီၤန့ၣ် ကဘၣ်မၤလၢထီၣ်ပှဲၤထီၣ်ဝဲဒၣ်. ခီဖျိသးလၢနကဲသုးလီၤန့ၣ် နကဘၣ်လူၤပျၢ်တၢ်ကလုာ်လီၤ. ဒ်သိးလၢတၢ်ကလုာ်လီၤန့ၣ်ဒီး နကဘၣ်မၤလၢထီၣ်ပှဲၤထီၣ်လီၤ. တၢ်လၢပိာ်ကၠါမီၤအဝဲဖံးအဝဲမၤဝဲဒၣ်န့ၣ် မ့ၢ်လၢယတဂၤတၢ်ဝံၤဖးန့ၣ် မ့ၢ်ဝဲဒၣ်ဒ် တမ့ၢ်လၢပိာ်ကၠါမီၤအဝဲ အနီၢ်ကစၢ်ကရဲၣ်လီၤကျဲၤလီၤဝဲဒၣ်န့ၣ်ဒီး တမ့ၢ်ဘၣ်. မ့ၢ်ဝံၤတၢ်ဒီးန့ၣ် ဘၣ်မနုၤအဃိ ခိၣ်နၢ်သ့ၣ်မတၤတဖၣ်န့ၣ် အိၣ်လၢတၢ်ဖီခိၣ်န့ၣ် အဝဲကဘၣ်ရဲၣ်လီၤကျဲၤလီၤ ဟ့ၣ်န့ၢ်ဝဲဒၣ်ပိာ်ကၠါမီၤတၢ်ဖံးတၢ်မၤဒ်န့ၣ်လဲၣ်. တၢ်လၢခိၣ်နၢ်သ့ၣ်မတၤတဖၣ်လၢအဝဲရဲၣ်လီၤကျဲၤလီၤ ဟ့ၣ်န့ၢ်ဝဲဒၣ် ပိာ်ကၠါမီၤဒ်န့ၣ် မ့ၢ်လၢယတဂၤတၢ်ဝံၤဖးတၢ်ကွၢ်ကၠိန့ၣ်ဒီး ခိၣ်နၢ်သ့ၣ်မတၤတဖၣ်န့ၣ် တမ့ၢ်လၢ အကလူၤပျၢ်မၤထွဲဝဲဒၣ် KNU တၢ်သိၣ်တၢ်သီန့ၣ်တမ့ၢ် အအိၣ်နာ်ကဲလၢ KNU အပူၤသ့ၣ် အသုကလူၤပျၢ်မၤထွဲဝဲဒၣ် KNU တၢ်သိၣ်တၢ်သီန့ၣ်တမ့ၢ်ဘၣ်. ဒီးအသုအိၣ်ဝဲဒၣ်လၢကညီဒီကလုာ်စၢဖှိၣ်ကရၢအတၢ်ပၢတၢ်ပြးပူၤအလီၢ်အကျဲဘၣ်ဆၣ်ဒီး လၢအကမၤလဲၤထီၣ်လဲၤထီ ပပှၤကညီဒီတကလုာ်န့ၣ် အတမ့ၢ်ဘၣ်. အကမၤဂ့ၤထီၣ်ဝါထီၣ်ဝဲဒၣ်ပပှၤကညီဒီတကလုာ်န့ၣ် အတမ့ၢ်စ့ၢ်ကီးဘၣ်. တၢ်လၢ ပှၤကဲခိၣ်ကဲနၢ် ပှၤအိၣ်လၢတၢ်ဖီခိၣ်သ့ၣ်မတၤတဖၣ်န့ၣ် မ့မ့ၢ်ဒ်သိးလၢ အသုမ့ၢ်မၤလဲၤထီၣ်လဲၤထီပပှၤကညီ အသု ပကညီတကလုာ်အံၤန့ၣ် တဖျါထီၣ်ဘၣ်. ဒ်သိးလၢပကညီကဖျါထီၣ်အဂီၢ်အသိးန့ၣ် အသုမ့ၢ်အိၣ်မူဝဲဒၣ်ဒီး အသုကဘၣ်လူၤပျၢ်မၤထွဲဝဲဒၣ် KNU တၢ်သိၣ်တၢ်သီ, အသုမ့ၢ်လူၤပျၢ်မၤထွဲဝဲဒၣ် KNU တၢ်သိၣ်တၢ်သီဒီး ဘၣ်မနုၤအဃိလၢပိာ်ကၠါမီၤအဖံးအမၤဝဲဒၣ်ဒ်န့ၣ် အသုတဟံးန့ၢ်ဝဲဒၣ်အဂ့ၢ်အဝါဘၣ်လဲၣ်. အဃိန့ၣ် ပှၤအိၣ်လၢတၢ်ဖီခိၣ်သ့ၣ်မတၤတကျါန့ၣ် အသုတဖံးတၢ်မၤတၢ်လၢ KNU တၢ်သိၣ်တၢ်သီ အပိာ်လီၤပာ်ဝဲဒၣ်အကျဲသနူဘၣ်. တၢ်လၢ ပှၤအိၣ်လၢတၢ်ဖီခိၣ်သ့ၣ်မတၤတဖၣ်န့ၣ် လၢအသုဖံးတၢ်မၤတၢ် အသုဂဲၤလိာ်တၢ်ကိးမုၢ်နံၤဒဲးခဲအံၤန့ၣ် မ့ၢ်လၢယတဂၤတၢ်ဝံၤဖးန့ၣ်ဒီး ဝဲန့ၣ် အသု ကမၤလီၤမၢ်ကွံာ် ကယီၢ်လီၤဘျၢကွံာ် ကမၤဟးဂီၤကွံာ်ဝဲဒၣ် ပပှၤကညီတကလုာ်အံၤန့ၣ်လီၤ. ဒီးအသုကဲပှၤကညီဒီး ဘၣ်မနုၤအဃိလၢအသုကဘၣ်မၤလီၤမၢ်ကွံာ် အသုကဘၣ်မၤဟးဂီၤကွံာ် အသုကဘၣ်မၤလီၤဘျၢကွံာ် အသုပှၤကညီလဲၣ်. ခီဖျိသးလၢ တၢ်မၤလီၤဘျၢတၢ်န့ၣ် တၢ်မၤဟးဂီၤက့ၤပှၤကညီန့ၣ် တမ့ၢ်ပှၤဂုၤပှၤဂၤ အိၣ်ဝဲဒၣ်တဒူၣ်လီၤ. ယဆိကမိၣ်သးန့ၣ် နသုကသ့ၣ်ညါ ပတဘၣ်လိၣ်ယၤဒီးအမံၤအသၣ်တဖၣ်. အဃိန့ၣ်ဒီး ပှၤတဒူၣ်န့ၣ် အသုဂဲၤလိာ်ဝဲဒၣ်ကိးမုၢ်နံၤလီၤ. ဘၣ်ဆၣ်ဒီးလၢ အသုကမၤဝဲဒၣ်လၢအသုနီၢ်ကစၢ်စုခံခီၣ်ခံန့ၣ် အသုကမၤလီၤမၢ်က့ၤပှၤကညီန့ၣ် မၤလီၤမၢ်ဝဲဒၣ်တန့ၢ်ဘၣ်. မၤလီၤမၢ်ဝဲဒၣ်တန့ၢ်ဘၣ်ဒီး အသုလုၢ်အီၣ်လုၢ်အီဝဲဒၣ် အဝဲ ပှၤကဲခိၣ်ကဲနၢ်အိၣ်လၢ KNU တၢ်ပၢတၢ်ပြးပူၤသ့ၣ်မတၤတဖၣ်န့ၣ် အိၣ်လၢတၢ်ဖီခိၣ်သ့ၣ်မတၤတကျါန့ၣ် အဝဲအသုလုၢ်အီၣ်လုၢ်အီဝဲဒၣ်. ဒီးပှၤလုၢ်အီၣ်လုၢ်အီနၤဒီး နကဘၣ်ဖံးန့ၢ်မၤန့ၢ် ပှၤတၢ်ဖံးတၢ်မၤလီၤ. အဃိန့ၣ်ဒီး တၢ်လၢပှၤအိၣ်လၢတၢ်ဖီခိၣ်သ့ၣ်မတၤတဖၣ်န့ၣ် လၢယတဲမ့ၢ်ဂ့ၤ အသုကမၤလီၤဘျၢက့ၤပပှၤကညီအံၤန့ၣ် ခီဖျိသးလၢပှၤတကျါန့ၣ် အသုဖံးန့ၢ်မၤန့ၢ်ဝဲဒၣ် ပှၤတဒူၣ်န့ၣ် အတၢ်ဖံးတၢ်မၤအဃိန့ၣ်ဒီး လၢ ပကစၢ်မၤတၢ်ဂ့ၢ်ဟဲကဲထီၣ်သးအံၤန့ၣ် လၢအသုတဘှီစဲဝဲဒၣ်ဘၣ်န့ၣ် ခီဖျိသးလၢအသုတၢ်ရဲၣ်တၢ်ကျဲၤန့ၣ်လီၤ. အဃိန့ၣ် ယအဲၣ်ဒိးတဲဘၣ်သးဒ်အံၤ, KTLA ဟီဒီးမ့ၢ်ယ့ၣ်, KNLA ဟီဒီးမ့ၢ်ယ့ၣ်, KNDO ဟီဒီးမ့ၢ်ယ့ၣ်, PC ဟီဒီးမ့ၢ်ယ့ၣ်, DKBA ကျိၣ်ထူဘီဒီးမ့ၢ်ယ့ၣ်, DKBA ကညီဖိတၢ်စၢၤသုးမုၢ်ဒိၣ်ဟီဒီးမ့ၢ်ယ့ၣ်, BGF ဟီဒီးမ့ၢ်ယ့ၣ်, ခဲလၢာ်ခဲဆ့န့ၣ် ပမ့ၢ်ပကညီဖိလီၤ. ပကညီဖိ ပကဘၣ်သ့ၣ်ညါသးလၢပကဲပကညီဖိ, ပကညီဖိ တၢ်စုကဝဲၤအိၣ်လၢပစုပူၤအံၤန့ၣ် ပကဘၣ်သ့ၣ်ညါသးလၢပကဲပကညီဖိ, ဒီးဘၣ်မနုၤအဃိလၢ ပစုလိၤအံၤကဘၣ်အိၣ်ဒီးတၢ်စုကဝဲၤလဲၣ်န့ၣ် တၢ်တခါန့ၣ် ပကဘၣ်နၢ်ပၢၢ်က့ၤ, တမ့ၢ်လၢ ပစုလိၤအိၣ်ဒီးတၢ်စုကဝဲၤအံၤန့ၣ် ပကဒဲဒဲကွၢ်လိာ်သးမ့ၢ်တမုာ်ဘၣ်ဘျီဒီး ပကဒုးလိာ်သး, ပကွၢ်ပပှၤကမျၢၢ်ဖိမ့ၢ်တမုာ်ဘၣ်ဘျီဒီး ပကဖီၣ်န့ၢ်ပကမၤသံအီၤ, ဒ်န့ၣ်တမ့ၢ်ဘၣ်. တၢ်လၢ ပစုလိၤအိၣ်ဒီးတၢ်စုကဝဲၤအံၤန့ၣ် ခီဖျိသးလၢ ပဖုကီၢ်ခိၣ်စီၤဘးအူကၠံ အဝဲထုးထီၣ်ပာ်တ့ၢ်ဝဲဒၣ်လွံၢ်ထံၣ်လၢ ကတိၤပာ်ယူၤလီၤတၢ်စုကဝဲၤအဂ့ၢ်တဂ့ၤ, ဒီးပတၢ်စုကဝဲၤန့ၣ် ကဘၣ်အိၣ်လၢပစုပူၤ, ဒီးပကညီကီၢ်တၢ်ကဘၣ်သ့ၣ်ညါပာ်ပနီၣ်အီၤ, ဝံၤဒီး ပကစံၣ်ညီၣ်တီနံ လီၤပနီၣ်ကစၢ်သး တၢ်လွံၢ်ထံၣ်န့ၣ်, အဃိန့ၣ် လၢပတၢ်စုကဝဲၤအိၣ်လၢပစုလိၤန့ၣ် ပကဘၣ်မၤလၢထီၣ်ပှဲၤထီၣ်ဝဲဒၣ်က့ၤ, ပပာ်လီၤသးဃီဒီး ပအဲၣ်ကီၢ်ခိၣ်စီၤဘးအူကၠံ, ပပာ်လုၢ်ပာ်ပှ့ၤကီၢ်ခိၣ်စီၤဘးအူကၠံ, ဒီးပပာ်ဒိၣ်ပာ်ထီကီၢ်ခိၣ်စီၤဘးအူကၠံ, ဒီးပမ့ၢ်တလူၤမၤထွဲ, ပမ့ၢ်တမၤလၢထီၣ်ပှဲၤထီၣ်ဘၣ်ဒီး, ဒီးတၢ်တဲလၢပတဲဝဲဒၣ် ပအဲၣ်ကီၢ်ခိၣ်စီၤဘးအူကၠံန့ၣ် မ့ၢ်ဝဲဒၣ် ပတၢ်တဲတကျါန့ၣ် အဝဲ နးန့ၢ်ဒံးထွံၣ်မီၤတၢ်န့ၣ်မး, မ့ၢ်လၢယတဂၤ တၢ်ဝံၤဖးန့ၣ်ဒီး, အဃိန့ၣ်ဒီး ပခဲလၢာ်ခဲဆ့န့ၣ် ပမ့ၢ်ဝဲဒၣ်ပကညီဖိလီၤ. ဒ်သိးလၢ ပကညီကီၢ် တၢ်ကသ့ၣ်ညါပာ်ပနီၣ်အီၤန့ၣ် ပကညီဖိလီၤ ကဘၣ်ထုးဖျါထီၣ်, ပကညီဖိလီၤ ကဘၣ်မၤဝဲဒၣ်ဒီးပကညီအနီၢ်ကစၢ်. အဃိန့ၣ်ဒီး နီၣ်ဂံၢ်တၢတထံၣ်န့ၣ် ဒ်သိးလၢယကဲကမျၢၢ်ဖိတဂၤ ယကဲသးစၢ်ဖိတဂၤန့ၣ်ဒီး မ့ၢ်လၢယတဂၤတၢ်ထံၣ်န့ၣ်ဒီး ယအဲၣ်ဒိးတဲဖျါထီၣ်ဘၣ်သးဒ်အံၤ, ပသုးမုၢ်ဒိၣ်သ့ၣ်မတၤတဖၣ်န့ၣ် ကိးဒူၣ်ဒဲးကိးဖုဒဲး သ့ၣ်ညါလီၤက့ၤသးလၢ ပကဲပကညီ ဝံၤဘျီန့ၣ်ဒီး ပကမၤလၢထီၣ်ပှဲၤထီၣ်န့ၢ်က့ၤ ပဖုကီၢ်ခိၣ်စီၤဘးအူကၠံ အတၢ်သိၣ်တၢ်သီလွံၢ်ထံၣ်လၢအဝဲပာ်တ့ၢ်လီၤဝဲဒၣ်လၢ အဝဲဂဲၤလိာ်ဝဲဒၣ်တလၢထီၣ်ပှဲၤထီၣ်ဒံးဘၣ်န့ၣ်, မ့ၢ်ဝံၤတၢ်ဒီး လၢပဝဲဒၣ်ပကဲကမျၢၢ် ကညီဖိ ပိာ်ဖိစီၤဖိ သူၣ်ဘီၣ်သးစၢ် ခဲလၢာ်ခဲဆ့န့ၣ်ဒီး ပမူပဒါအိၣ်စ့ၢ်ကီးလီၤ. ဒီးတၢ်လၢပကမၤလၢထီၣ်ပှဲၤထီၣ် ဟ့ၣ်လီၤန့ၢ်ပဖုကီၢ်ခိၣ်စီၤဘးအူကၠံ ဒ်သိးလၢအဝဲတဲဝဲဒၣ် ပကီၢ်ကညီတၢ်ကဘၣ်သ့ၣ်ညါပာ်ပနီၣ်အီၤဒ်သိးလၢ တၢ်ကသ့ၣ်ညါဝဲဒၣ် ကီၢ်တဘ့ၣ်လၢကညီအိၣ်ဝဲဒၣ်လၢပကီၢ်ကညီန့ၣ် ပမူပဒါအိၣ်လီၤ. တၢ်လၢပမူပဒါန့ၣ် တမ့ၢ်လၢပကဘၣ်ဖီၣ်ထီၣ်တၢ်စုကဝဲၤဒီး ပကဘၣ်ဒုးလၢ ပကဘၣ်ခးတၢ် ဒီးပမၤတၢ်လၢထံကီၢ်ပပှၤကလုာ်အဂီၢ်သ့, ဒီးပကမၤလၢထီၣ်ပှဲၤထီၣ်ဝဲဒၣ် ပဖုကီၢ်ခိၣ်စီၤဘးအူကၠံအတၢ်သိၣ်တၢ်သီသ့န့ၣ် တမ့ၢ်ဘၣ်. ပတကဲသုးဘၣ်နာ်ကဲသ့ၣ်, ပတၢ်စုကဝဲၤတအိၣ်လၢပစုလိၤဘၣ်နာ်ကဲသ့ၣ်န့ၣ်, ဒီးပမ့ၢ်အဲၣ်ဒိးဂ့ၤလီၤတၢ်လၢ ပထံပကီၢ် တၢ်ကပာ်ပနီၣ်အီၤကသ့အဂီၢ်အသိးန့ၣ်ဒီး နၤတမူဒါ ယၤတမူဒါ တဂၤတလၢ်တဂၤတကျဲန့ၣ် ပမၤသ့ဒၣ်တၢ်လီၤ. အဃိန့ၣ်ဒီး ယအဲၣ်ဒိးတဲဘၣ်သးဒ်န့ၣ်, အရ့ဒိၣ်ကတၢၢ်န့ၣ်လၢပသုးမုၢ်ဒိၣ်သ့ၣ်မတၤတဖၣ်န့ၣ် ကဘၣ်သ့ၣ်ညါလီၤသးလၢကဲပကညီ, ဒီးပကဘၣ်ပာ်လုၢ်ပာ်ပှ့ၤဝဲဒၣ် ပပှၤကမျၢၢ်န့ၣ်လီၤ. ပမ့ၢ်တပာ်လုၢ်ပာ်ပှ့ၤပပှၤကမျၢၢ်ဘၣ်, ပမ့ၢ်ထံၣ်ဝဲဒၣ်ကျိၣ်စ့န့ၣ် အလုၢ်အပှ့ၤအိၣ်ဒိၣ်န့ၢ် ပပှၤကမျၢၢ်ဒံးဒီး ဝဲန့ၣ် နသုကသုးက့ၤဝဲဒၣ်နသုကမျၢၢ်သ့ၣ်မတၤတဖၣ်န့ၣ် လၢတၢ်ချၢ, ဒီးနသုကဝၢ်ဖှိၣ်ကဒါန့ၢ်ဝဲဒၣ်ကျိၣ်စ့သ့ၣ်မတၤတဖၣ်န့ၣ်လီၤ. ခီဖျိသးလၢနသုပာ်ဒိၣ်ပာ်ထီဝဲဒၣ်ကျိၣ်စ့, ဒီးတၢ်လၢနသုပာ်ဒိၣ်ပာ်ထီကျိၣ်စ့ဒီး နသုဆိကမိၣ်ဝဲဒၣ် မုၢ်တနံၤဒီးကျိၣ်စ့သ့ၣ်မတၤတဖၣ်န့ၣ် အဝဲကမၤစၢၤနသုသ့ခဲလၢာ်ခဲဆ့ဒီး မ့ၢ်လၢယတဂၤတၢ်ထံၣ်ကၠိဒီး အတမ့ၢ်ခဲလၢာ်ဘၣ်. တၢ်လၢ တၢ်မၤစၢၤပှၤသ့န့ၣ် ပကမၤတၢ်တမံၤတမံၤန့ၣ် ပကဘၣ်အိၣ်ဒီးဂီၤမီၢ်, ပကဘၣ်အိၣ်ဒီးသမုၣ်သကိး, ဒီး ပမ့ၢ်ကဲသုးခိၣ်ဒီး ပကဘၣ်အိၣ်ဒီးပပျဲၢ်ပဘီၣ်, ပမ့ၢ်ကဲပှၤဒိၣ်ပှၤပှၢ်ဒီး ပကဘၣ်အိၣ်ဒီးပပှၤထံဖိကီၢ်ဖိ, ပကဲပှၤဒိၣ်ပှၤပှၢ် ပထံဖိကီၢ်ဖိမ့ၢ်တအိၣ်ဘၣ်, ဒီးမတၤတဂၤကပာ်လုၢ်ပာ်ပှ့ၤဘၣ်လဲၣ်, ဒီးပကဲသုးခိၣ် ပပျဲၢ်ပဘီၣ်မ့ၢ်တအိၣ်ဘၣ်, ဒီးမတၤတဂၤ ကပာ်ကဲပလဲၣ်, မ့ၢ်ဧါ, ပကဲပှၤတဂၤလၢပသမုၣ်သကိးမ့ၢ်တအိၣ်ဘၣ် ပမၤတၢ်တမံၤတမံၤသ့ၣ် အလၢထီၣ်ပှဲၤထီၣ်ကသ့ဧါ, အလၢထီၣ်ပှဲၤထီၣ်တသ့ဘၣ်. အဃိန့ၣ်ဒီး တၢ်ခဲလၢာ်ခဲဆ့န့ၣ်ဒီး ပဆိကမိၣ်သးဒီး နသုကသ့ၣ်ညါလီၤနသုနီၢ်ကစၢ်သးမး, နသုမ့ၢ်လူၤပျၢ်မၤထွဲဝဲဒၣ် ပှၤအိၣ်လၢတၢ်ဖီခိၣ်တဖၣ်န့ၣ်ဒီး ပှၤအိၣ်လၢတၢ်ဖီခိၣ်တဖၣ်န့ၣ်ဒီး အဝဲ အကမၤဖျါထီၣ် အကမၤဂ့ၤထီၣ်ဝါထီၣ် အကမၤဒိၣ်ထီၣ်ထီထီၣ်ပပှၤကညီန့ၣ်တမ့ၢ်ဘၣ်. ပှၤတဒူၣ်န့ၣ်ဒီး မ့ၢ်ဝဲဒၣ်လၢ အသုကယီၢ်တံၢ်လီၤဘျၢလီၤက့ၤ ပပှၤကညီန့ၣ် တီတီလီၤ. ခီဖျိသးလၢ အသုဖံးမၤန့ၢ်ဝဲဒၣ် ပြးယီၢ်အတၢ်ဖံးတၢ်မၤအဃိ တၢ်ဘျုးလီၤကိးဂၤဒဲး. တၢ်လၢ ယအဲၣ်ဒိးတဲတၢ်န့ၣ် မ့ၢ်ဝဲဒၣ်တၢ်ဂ့ၢ်သ့ၣ်မတၤတဖၣ်န့ၣ် တၢ်လၢပကၠါမီၤ အတၢ်ဂ့ၢ်တၢ်ကျိၤန့ၣ်ဒီး လၢယတဂၤဝ့ၤဖးန့ၣ် တၢ်ဂ့ၢ်တၢ်ကျိၤသ့ၣ်မတၤတဖၣ်န့ၣ် တမ့ၢ်လၢပကၠါမီၤအရဲၣ်လီၤကျဲၤလီၤဝဲဒၣ်ဒီးအနီၢ်ကစၢ်ဘၣ်. တမ့ၢ်လၢပကၠါမီၤအရဲၣ်လီၤကျဲၤလီၤဝဲဒၣ်ဒီးအနီၢ်ကစၢ်ဘၣ်. ဘၣ်မနုၤအဃိလၢပကၠါမီၤန့ၣ် အကဘၣ်မၤတၢ်ဒ်န့ၣ်လဲၣ်. တၢ်လၢပကၠါမီၤအဝဲမၤတၢ်ဒ်န့ၣ် ခီဖျိသးလၢပကၠါမီၤန့ၣ် အိၣ်လၢတၢ်ဖီလာ်, ပှၤအိၣ်လၢတၢ်ဖီခိၣ်တကျါန့ၣ် ရဲၣ်လီၤကျဲၤလီၤဝဲဒၣ်ဝံၤလီၤ ကွံာ်လီၤဟ့ၣ်န့ၢ်ပကၠါမီၤ, ပကၠါမီၤန့ၣ် ကဘၣ်ထၢန့ၢ်ဝဲ, ပကၠါမီၤထၢန့ၢ်ဝဲဝံၤဘျီဒီး ပကၠါမီၤန့ၣ် ကဘၣ်မၤလၢထီၣ်ပှဲၤထီၣ်ဝဲဒၣ် တၢ်လၢယတဂၤ တၢ်ပဲာ်ထံနီၤဖးလၢတၢ်ဝ့ၤဖးဟ့ၣ်လီၤန့ၢ်ပကၠါမီၤန့ၣ် မ့ၢ်ဝဲဒၣ်ဒ်န့ၣ်လီၤ. ကိးဂၤဒဲး အိၣ်ဆူၣ်အိၣ်ချ့ခ့ယုၢ်မုၢ်ပှၢၤ မၤကယီအိၣ်လၢထီၣ်ပှဲၤထီၣ် ဘၣ်လၤကိးဒ်နီၢ်ဂၤဒဲး ထံၣ်လိာ်သး တၢ်ဂီၤမူလၢ တၢ်ခါတၢ်ဂီၤမူတမ့ၢ်ဘၣ်, တၢ်ခါယ live ဒီး တၢ်ဂီၤမူတမ့ၢ်ဘၣ်. ပထံၣ်လိာ်သးလၢနီၢ်တဘျီဒီး မ့ၢ်ယဲန့ၣ်